န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် BGF เร่งสร้างแหล่งสแกมแห่งใหม่ติดตีนเขาดอนะ ห่างจากชเวโก๊กโก่ 20 กิโล แฉทหารเมียนมาร่วมอำนวยความสะดวกขนตัวบอสจีนเหยื่อเข้าไปดำเนินกิจกรรมต้มตุ๋นแล้วนับพัน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ BGF ကရီသူၣ်ထီၣ်ဝဲဒၣ် scammer လၢအသီတတီၤ, တၢ်လီၢ်တတီၤန့ၣ် တဲဝဲဒၣ်ဘုးတၢ်လိာ်သးဒီး ကစၢၢ်တီနီၢ်အခီၣ်ထံးလီၤ. ဝံၤဘျီန့ၣ်ဒီး တဲဝဲဒၣ်လၢ အအိၣ်ကၠီၤကၠိလိာ်သးလၢ ရွှေကုက္ကို န့ၣ် ထဲအကံလိ 20 လီၤ. ဝံၤဘျီန့ၣ်ဒီး ဘၣ်တၢ်လဲၤဆှၢစ့ၢ်ကီးဝဲဒၣ်ပှၤတရူးလၢအကဲဝဲဒၣ် scam အခိၣ်ဆၢၣ် ဒီးပှၤလၢအကဲ scam လၢအဖိလၢအလဲၤမၤန့ၢ်တရူးတၢ်သ့ၣ်တဖၣ် အဂၤလၢအကထိ ဘၣ်တၢ်လဲၤဆှၢဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဒီးပှၤလၢအဟ့ၣ်ဝဲဒၣ်တၢ်ပျဲလၢတၢ်ဆှၢထီၣ်ဆှၢလီၤဝဲဒၣ် တရူးဒီးအခ့အပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ပယီၤသုးလီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 14, 12, 2025 ဖဲမဟါတနံၤ တၢ်ကစီၣ်န့ၣ်ဒီး အဝဲ Transborder News လဲၤဟံးန့ၢ်ကဒီးဝဲဒၣ်လၢ ရန်ကုန် ခေတ်သစ် Media တၢ်ကစီၣ်တဘျီကဒီး, ခေတ်သစ် Media မ့ၢ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဃိန့ၣ်ဒီး အဝဲ Transborder News လဲၤဟံးန့ၢ်ဝဲဒၣ် ကွဲးဝဲဒၣ်ဆူမဲာ်ညါကကးအံၤ တဲဝဲပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ် ပှၤလၢအလဲၤဖံးလဲၤမၤတၢ်လၢ scam တၢ်လီၢ်အသီ, ကမ့ၢ်ပှၤသူၣ်ထီၣ်ဘှီထီၣ်တၢ်သ့နၤ, ဝံၤဘျီန့ၣ်ဒီး ကညီသုးသ့ၣ်တဖၣ်တနီၤပာ်ဖျါထီၣ်စ့ၢ်ကီး တကးဒံးဘၣ်, ကညီသုးအတၢ်ကစီၣ်သ့ၣ်တဖၣ်ဒၣ်လဲာ်ပာ်ဖျါထီၣ်စ့ၢ်ကီးဝဲ, တဲဝဲဒၣ် scam အတၢ်လီၢ်အသီ ခါခါအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢကစၢၢ်တီနီၢ်အခီၣ်ထံး, ဒီးလဲၤထီၣ်လဲၤထီချ့မး တဲဝဲဒၣ်ခါခါအံၤန့ၣ် တၢ်လီၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် BGF အတၢ်ပၢဟီၣ်ကဝီၤလီၤ. ဘၣ်မနုၤဃိတၢ်လဲၣ် တၢ်လၢ BGF န့ၣ်ဒီး မ့ၢ်ဝဲဒၣ် ပယီၤသုးအစုတီၤဖီလာ်, အဃိသတးဒီးန့ၣ်ဒီး ဘၣ်တၢ်သူၣ်ထီၣ်စ့ၢ်ကီးဝဲဒၣ်တၢ်လၢတၢ်ပှဲၤလီၤ လၢ scammer အသီအလီၢ်အံၤန့ၣ် အခီပညီန့ၣ်ဒီး အိၣ်ဒီးထံဒီးမ့ၣ်အူဒီးဖးဆါ ကကန့ၣ်မး တၢ်ကစီၣ်ခိၣ်တီန့ၣ်ဒီး အဖီလာ်ကွဲးဝဲဒၣ်ကကန့ၣ်, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ကညီသုးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် နီၢ်ကီၢ်န့ၣ် တၢ်ဟူးတၢ်ဂဲၤတခါအံၤ တမ့ၢ်ဖဲတသီခံသီအံၤဘၣ်, ပာ်ဖျါထီၣ်ဝဲဒၣ်လၢလါ November 26 သီ 27 သီလၢအပူၤကွံာ်လံ, တဲဝဲဒၣ်လၢ ပှၤတရူးလၢအကဲဝဲဒၣ် scammer အခိၣ်ဆၢၣ်သ့ၣ်တဖၣ်န့ၣ် ဘၣ်တၢ်လဲၤဆှၢအီၤလၢတၢ်လီၢ်လၢအသီဖဲန့ၣ်န့ၣ် အဝဲဒၣ်ဒိးဝဲကါ Toyota Hiace တဲဝဲ, ဒီးလဲၤခီဖျိဘၣ်ဝဲဒၣ်တၢ်သမံသမိးအလီၢ်တတီၤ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  လဲၤတုၤဝဲဒၣ်လၢ ကစၢၢ်တီနီၢ်အခီၣ်ထံးလၢတၢ်သူၣ်ထီၣ်အသီအံၤလီၤ. ဒီးလၢတၢ်အံးကွၢ်ပၢဆှၢလၢကတၢၢ်တၢၢ်ကျဲန့ၣ်ဒီး မ့ၢ်ဒၣ်ပယီၤသုးလီၤ တဲဝဲဒၣ်. ဒီးတၢ်တဂၤတခါဒီးနၤ တဲဝဲတရူးသ့ၣ်တဖၣ်န့ၣ် အဝဲကၠီၤဝဲဒၣ် မှတ်ပုံတင် နီၣ်ဂံၢ် 13, နီၣ်ဂံၢ် 13 န့ၣ်ဒီး တဲဝဲဒၣ်မ့ၢ်ဝဲဒၣ် ပမ့ၢ်ဘၣ်ကွၢ်လၢကီၢ်ပယီၤပူၤန့ၣ် မ့ၢ်ဝဲဒၣ် မှတ်ပုံတင် လၢ ပှၤလၢအအိၣ်လၢအဝဲယိၤဒိၣ်ကလံၤကၠီၤတကပၤ အသူဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ကၠီၤဝဲဒၣ်ကီၢ်ပယီၤ မှတ်ပုံတင် နီၣ်ဂံၢ် 13 လဲၤခီဖျိဝဲဒၣ်တၢ်သမံသမိးလီၢ်တတီၤတတီၤဒီးလဲၤတုၤဘၣ်ဝဲဒၣ်ဖဲန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်လီၢ်လၢပှၤလဲၤသူၣ်ထီၣ် scam အသီအံၤန့ၣ်ဒီး အအိၣ်ဘူးဝဲဒၣ်ဒီးသဝီကိးဝဲဒၣ်သ့ၣ်ကတ့ၤ သဝီဖဲန့ၣ်န့ၣ် မ့ၢ်အကဲပှၤကညီသဝီ မ့ၢ်မတၤသဝီလဲၣ်ဒုးတဲတဘၣ်ဘၣ်. အကွဲးဝဲဒၣ်ကကန့ၣ်မး. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ် โดยกลุ่มของโบติงวิง ผู้นำกองกำลัง BGF ซึ่งเป็นคนดำเนินการขนย้ายนายทุนชาวจีน จากพื้นที่ KK Park และชเวโก๊กโก่ တဲဝဲဒၣ်လၢပှၤလၢအလဲၤဆှၢဝဲဒၣ် တရူး scam သ့ၣ်တဖၣ်အံၤ အနီၢ်ကီၢ်န့ၣ် တဲဝဲတရူး scam သ့ၣ်တဖၣ်အံၤန့ၣ် အခီၣ်ထံးခီၣ်ဘိန့ၣ် အိၣ်ဝဲဒၣ်လၢ KK Park ဒီးလၢ ရွှေကုက္ကို ဒီးတၢ်လီၢ်ခံတီၤန့ၣ် ဒ်သိးဒီးပသ့ၣ်ညါအသိးလီၤ ဘၣ်တၢ်နီၢ်စံၣ်နီၢ်လဲၤအသုဝဲသ့ၣ်တဖၣ်လံ ဘၣ်တၢ်မၤဟးဂီၤကွံာ်ဝဲဒၣ်လံ. အဃိန့ၣ်ဒီး တဲဝဲဒၣ်လၢ ဒ်သိးဒီးကလဲၤဝဲဒၣ်လၢတၢ်လီၢ်အသီန့ၣ် လၢအသီ လၢသဝီတ့ၢ်ကတ့ၤလၢ ကစၢၢ်တီနီၢ်အခီၣ်ထံးန့ၣ်ဒီး ပှၤလၢအံးကွၢ်ပၢဆှၢတၢ်န့ၣ် မ့ၢ်ဝဲဒၣ်သုးခိၣ်တ့ၢ်ဝ့ဒီးအပှၤသ့ၣ်တဖၣ် လၢကလဲၤမၤဘၣ်တၢ်လၢတၢ်လီၢ်အသီန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ แหล่งข่าวระบุว่านายทุนชาวจีนรายสำคัญและหัวหน้าเครือข่ายสแกมเมอร์จากทั้งสองพื้นที่ ได้รับการช่วยเหลือและขนย้ายไปยังหมู่บ้านติกติ ซึ่งใช้เป็นแหล่งฐานแห่งใหม่ของเครือข่ายอาชญากรรมดังกล่าว တဲဝဲဒၣ်လၢခဲခါအံၤခီန့ၣ်ဒီး သဝီသ့ၣ်ကတံၢ်လၢကစၢၢ်တီနီအခီၣ်ထံးန့ၣ် ကဘၣ်တၢ်သူက့ၤဝဲဒၣ်လၢအမ့ၢ် scammer တၢ်လီၢ်လၢအသီ, ဒီးခဲခါအံၤန့ၣ် တဲဝဲဒၣ်တၢ်သူၣ်ထီၣ်သ့ၣ်တဖၣ်န့ၣ်ဒီး လဲၤအသးချ့မး လၢတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးထံ, အိၣ်ဝဲဒၣ်ဒီးမ့ၣ်အူ, အိၣ်ဒီး internet, အိၣ်ဒီးကျဲ, အိၣ်ဒီးတၢ်သူၣ်ထီၣ်တၢ်အိၣ်တၢ်ဆိးအလီၢ်သ့ၣ်တဖၣ် ခဲလၢာ်ခဲဆ့န့ၣ် တဲဝဲဒၣ် အိၣ်ဝဲဒၣ်လၢ BGF အတၢ်အံးထွဲကွၢ်ထွဲအဖီလာ်ခဲလၢာ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ် ပှၤကညီဖိလၢအမၤတၢ်ဖဲန့ၣ်တဂၤ အဝဲပာ်ဖျါထီၣ်ဝဲဒၣ် ကကးအံၤ တဲဝဲဒၣ်တၢ်လီၢ်ဝဲန့ၣ် ခဲခါအံၤ ပှၤသူၣ်ထီၣ်ဝဲဒၣ်န့ၣ်ဒုး တဝံၤဂ့ၤဂ့ၤဒံးဘၣ်, ဘၣ်ဆၣ်နာ်က့ဒီး တဲဝဲခဲခါအံၤန့ၣ်ဒုး ပှၤတဝံၤတဝံၤဘၣ် ဘၣ်ဆၣ်နာ်က့ ပှၤလဲၤနုာ်လီၤအိၣ်ဃဲဃဲလံ, တယာ်ဝဲဒၣ်န့ၣ်ဒုး ခဲခါအံၤ ပှၤလဲၤအိၣ်န့ၣ် ကအိၣ်ဂၤလၢ 1000 ညါ ဒီးလၢတၢ်ကိးပူၤန့ၣ် တဲဝဲဒၣ်အိၣ်စ့ၢ်ကီးဝဲဒၣ်ဒီး คาราโอเกะ ပှၤသးဝံၣ် คาราโอเกะ အလီၢ်, ပၣ်ဃုာ်စ့ၢ်ကီးဒီး တဲဝဲဒၣ် สถานบริการทางเพศ ပကိးလၢမုၢ်ဆ့ၣ်မုၢ်ဂီၤတၢ်ကတိၤဒုး ဃဲသဲယိ အိၣ်စ့ၢ်ကီး, ဝံၤဘျီန့ၣ်ဒီး အိၣ်စ့ၢ်ကီးဒီးတၢ်ဆါတၢ်ပှ့ၤအလီၢ်သ့ၣ်တဖၣ် ร้านค้าต่างๆ တၢ်လီၢ်တၢ်ကျဲသ့ၣ်တဖၣ်အံၤ ဃဲသဲယိမ့ၢ်ဂ့ၤ คาราโอเกะ မ့ၢ်ဂ့ၤ တၢ်ဆါတၢ်ပှ့ၤအလီၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး ဘၣ်တၢ်အိးထီၣ်ဝဲဒၣ်လံ တဲဝဲ, အိးထီၣ်ဝဲဒၣ်လံ, ဒ်သိးဒီးပှၤလၢအလဲၤအိၣ်ပာ်စၢၤသ့ၣ်တဖၣ်န့ၣ်ဒီး ကလဲၤမၤလီၤခုၣ်လီၤကဘၣ်အသးသၢ အထူအပျၢ်မ့ၢ်ထီၣ်ဆူၣ်ဒီး ကလဲၤမၤလီၤကၢ်ဝဲဒၣ်စ့ၢ်ကီးန့ၣ် တၢ်မၤတဘၣ်ယံၤဘၣ် တၢ်လၢကျိၣ်အစ့အလီၢ်အံၤ မၤသး တၢ်မုာ်တၢ်ပျီၣ်လီၤပှီၢ်ထွဲထီၣ်ခံလီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်စ့ၢ်ကီးအံၤ တဲဝဲဒၣ် แหล่งข่าวระบุว่าปัจจุบันมีอาคาร scam center ที่สร้างขึ้นใหม่ในหมู่บ้านติกะตี และหมู่บ้านพากะลู มากกว่า 20 หลัง တဲဝဲဒၣ်ခဲခါအံၤန့ၣ် တၢ်သူၣ်ထီၣ်လၢအသီသ့ၣ်တဖၣ်န့ၣ်ဒီး ကအိၣ်ဝဲဒၣ် အဖျၢၣ် 20 ဒီးပမ့ၢ်ပာ်ဖှိၣ်ကဒီးလၢညါန့ၣ် ပှၤသူၣ်ထီၣ်ဘၣ်စၢၤဝဲဒၣ်တနီၤလံ တဲဝဲ, တၢ်သူၣ်ထီၣ်သ့ၣ်တဖၣ်န့ၣ်ဒီး အိၣ်ဘၣ်စၢၤလၢညါတနီၤလံ ဒီးခဲခါအံၤန့ၣ်ဒီး ကအိၣ်ဝဲဒၣ်ခဲလၢာ် အဖျၢၣ် 50 ဃၣ်ဃၣ်ညါ တဲဝဲဒၣ်တၢ်သူၣ်ထီၣ်သ့ၣ်တဖၣ်န့ၣ် ဒီးတၢ်သူၣ်ထီၣ်သ့ၣ်တဖၣ်အံၤန့ၣ် အဝဲ ပှၤလၢအတူၢ်လိာ်ကျိၣ်တူၢ်လိာ်စ့ဒီး မ့ၢ်ဒၣ်တရူးလၢအကဲဝဲ scam သ့ၣ်တဖၣ်အံၤန့ၣ်လီၤ. အဃိန့ၣ်ဒီး ခီဖျိလၢပှၤသ့ၣ်တဖၣ်ကျိၣ်စ့အိၣ်အဃိန့ၣ် တဲဝဲဒၣ်တၢ်သူၣ်ထီၣ်န့ၣ် ပှၤလဲၤသးချ့မး ဝံၤချ့မးတဲဝဲဒၣ် ဒီးချ့တၢ်ဃီလီၤ. နသူမှဲကၢခိၣ်န့ၣ် နကွၢ် နသးပ့ၤနီၣ်သးတတးဖိဒီး နကွၢ်အဟၢ မ့ၢ်ဟံၣ်တၢၤအဃီတၢၤအပၢထီၣ်ကထုးပာ်ကလာ် အတၢ်န့ၣ် တၢ်ကဒိးန့ၢ်ဝ့ၢ်မဲဆီးဃီဒီး အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်တဂၤန့ၣ် အဖးကွၢ်ထံကွၢ်ဆးတၢ်ညါ တၢ်အိၣ်ဒီးဃဲသဲယိလၢကၠီတဲဝဲ မၤဝဲမၤဝီၤဃုကျဲလၢပှၤလၢပှၤကဘၣ်လဲၤမၤလီၤကဆှၣ်အသးလၢန့ၣ်ပှၤသ့ၣ်ပာ်လီၤတၢ်တခါအံၤ တၢ်ကစီၣ်ကွဲးဒီးဆူမဲာ်ညါ တဲဝဲဒၣ်လၢ แหล่งข่าวระบุว่ากลุ่มของโบติงวิง ได้ดำเนินการจัดหาผู้หญิงจากพื้นที่เมียวดีและชเวโก๊กโก่ เพื่อเข้ามาทำงานในสถานบริการต่างๆ တဲဝဲဒၣ် တၢ်ကစီၣ်န့ၣ်ပာ်ဖျါကဒီးဝဲ တဲဝဲဒၣ် သုးခိၣ်တ့ၢ်ဝ့အပှၤမး တၢ်ကစီၣ်န့ၣ် တဲဝဲဒၣ်လၢကစၢ်ဘၣ်လၢအပှၤသ့ၣ်တဖၣ် မ့ၢ်ပှၤလၢဟးဃုဝဲဒၣ်ပိာ်မုၣ်ပိာ်မၢၤ လၢအအိၣ်ဝဲဒၣ်လၢရၤမတံမ့ၢ်ဂ့ၤ လၢရွှ့ၣ်ကိၣ်ကိၣ်မ့ၢ်ဂ့ၤ လၢကလဲၤနုာ်လီၤမၤဝဲဒၣ်တၢ် လၢ scam တၢ်လီၢ်လၢအသီသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ภายในพื้นที่ ขณะที่กองทัพพม่าก็ทราบถึงการก่อสร้างแหล่งสแกมเมอร์ดังกล่าวเป็นอย่างดี တဲဝဲဒၣ်လၢပယီၤသုးသနာ်က့ သ့ၣ်ညါဝဲဒၣ်ဂ့ၤ လၢ scammer တတီၤအံၤ ဘၣ်တၢ်သူၣ်ထီၣ်ဝဲဒၣ် ဒီးမ့ၢ်ဝဲဒၣ် scammer အတၢ်လီၢ် ဘၣ်မနုၤအဃိသတးလဲၣ် တဲဝဲဒၣ် တၢ်သူၣ်ထီၣ်ဖဲန့ၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး မၢလီၤဝဲဒၣ်တၢ်ပီးတၢ်လီ မ့ၢ်ဘံလါမ့ၤမ့ၢ်ဂ့ၤ မ့ၢ်ထးမ့ၢ်ဂ့ၤ လၢၢ်မ့ၢ်ဂ့ၤ မနုၤမတၤသ့ၣ်တဖၣ် တၢ်ပီးတၢ်လီန့ၣ် မၢလီၤဝဲဒၣ်လၢဝ့ၢ်ဖးအၣ် လၢကလဲၤကဟဲထီၣ်ကဟဲဆှၢဝဲဒၣ်လၢအံၤတကပၤ လၢတၢ်သူၣ်ထီၣ်ဘှီထီၣ် scam အတၢ်လီၢ်န့ၣ်လီၤ. အဃိသတးဒီးန့ၣ် ပှၤလၢဟ့ၣ်တၢ်ပျဲန့ၣ်ဒီး မ့ၢ်ဒၣ်ပယီၤသုးလီၤ တဲဝဲဒၣ် ပယီၤသုးမ့ၢ်ပှၤလၢဟ့ၣ်တၢ်ပျဲလၢဘံလါမ့ၤ လၢလၢၢ်လၢထး သ့ၣ်တဖၣ်အံၤန့ၣ်လီၤ. လၢတၢ်ကဟဲသူၣ်ထီၣ်ဝဲဒၣ်မး ဝံၤဘျီန့ၣ် တဲဝဲဒၣ်လၢပှၤလၢအိၣ်လၢတၢ်ကိးပူၤသ့ၣ်တဖၣ် လၢ scam အသီတၢ်လီၢ်အံၤန့ၣ် လၢကဟးထီၣ်ကဟးလီၤန့ၣ်ဒီး ဘၣ်တၢ်သမံသမိးအဃံးဃီၣ်ဒီကလာ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး လၢတၢ်လီၢ်ဖဲန့ၣ်န့ၣ် ပှၤတဟ့ၣ်အခွဲး လၢပှၤကဒိတၢ်ဂီၤဘၣ်, တဟ့ၣ်စ့ၢ်ကီးအခွဲးလၢပှၤကဒိတၢ်ဂီၤမူဘၣ်. ဝံၤဘျီန့ၣ် တဲဝဲဒၣ်လၢ และ လၢကတၢၢ်မး ကွဲးက့ၤဝဲဒၣ် และมีการออกบัตรประจำตัวการอยู่อาศัยในประเทศเมียนมา ให้แก่ชาวจีนที่ถูกนำเข้ามาในพื้นที่เป็นกรณีพิเศษ တရူးသ့ၣ်တဖၣ်အံၤန့ၣ် တဲဝဲဒၣ်ဘၣ်တၢ်ထုးထီၣ်န့ၢ်အီၤ မှတ်ပုံတင် လီၤဆီ လၢပယီၤသုးပဒိၣ်တဖုအံၤန့ၣ် ထုးထီၣ်န့ၢ်ဝဲဒၣ်မၢ်ပိာ်တ့ၢ်လီၤလီၤဆီဆီ လၢပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်လၢလီၢ်ကဝီၤဖဲန့ၣ်သ့အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး လၢတၢ်ကစီၣ်ပူၤန့ၣ်ဒုး အဝဲယၢၤထီၣ်ဝဲဒၣ်ဒီးသုးခိၣ်တ့ၢ်ဝ့အမံၤမး, မ့ၢ်တုၤလဲၣ်တမ့ၢ်တုၤလဲၣ်ဒုး ပတဲတဘၣ်ဘၣ်, ယဲဒၣ်ဒီးသုးခိၣ်တ့ၢ်ဝ့ဒီး ပတသ့ၣ်ညါလီၤသးက့ဘၣ်. အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးဒီး ယပာ်ဖျါကန့ၣ်လီၤသုးခိၣ်ဧၢ, ဒီးမၤတဘၣ်ဘၣ်, အဝဲဒၣ် ယဆိကမိၣ်သး အဝဲနီၢ်ကီၢ်ဒ်သိးယတဲန့ၣ်လီၤ, တၢ်ကစီၣ်အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ ရန်ကုန်ခေတ်သစ် မ့ၢ်အဝဲလဲၤန့ၢ်ဝဲဒၣ်တၢ်ကစီၣ် မ့ၢ်အဖဲလဲၣ်တကွဲးဒီးဒုးတဲတဘၣ်ဘၣ်, ယဆိကမိၣ်သးပှၤဒုးကအိၣ်ဒၣ်ဃီ လၢအဟးဆီလီၤသးကန့ၣ်မးနီၤ. Okay ယါဒီး အဝဲန့ၣ် မ့ၢ်ကဒီးဝဲဒၣ် scammer တၢ်လီၢ်အသီတတီၤ, မ့မ့ၢ်ကအံၤ ဒ်သိးယတဲလၢအခိၣ်တီန့ၣ်လီၤ, အလီၤတူၢ်လီၤဆ့တသ့လၢၤဘၣ် မ့မ့ၢ်ကအံၤ, အလီၤမၢ်လၢသူမှဲကၢၢ်ခိၣ် အဝဲက့ၤအိၣ်ကဒါလၢကစၢၢ်တီနီၤကး ယဆိကမိၣ်သးမၤဝဲဒၣ်ဒ်သိးဒီးပှၤအိၣ်လၢယိၤကီၢ်တပၤ ကွၢ်ကၠိအသုတဖျါတဂ့ၤကန့ၣ်အသိး, မ့မ့ၢ်ကန့ၣ်တၢ် နယိၤပှၤမၤတၢ်ကစီၣ်ဒုးအိၣ်လၢထံကျိန့ၣ်ဒၣ် zoom ကွၢ်ဝဲဒၣ် camera န့ၣ်လၢ သူမှဲကၢၢ်ခိၣ်မးမးဒီး တၢ်ဒုးဟူးဂဲၤလၢဒၣ် camera မ့ၢ်ဂ့ၤဂ့ၤဒၣ်ထံဆိခဲလၢာ်, အဃိသတးဒီးဘၣ်ဒီးလဲၤသုးကဒၢဝဲဒၣ်လၢန့ၣ်ဒီး ဒ်သိးလၢပှၤကွၢ်ကၠိအသုတဖျါတဂ့ၤ. Okay ယါဒီး အဝဲန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤ ဘၣ်ဃးဒီး scammer အတၢ်ကစီၣ်တဘျီကဒီးန့ၣ်လီၤ. ဒုးသ့ၣ်ညါလီၤသးထဲအံၤလီၤ. တၢ်ဘျုး.